ကဲ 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 လၢမုၢ်တဟါညါအံၤ အိၣ်အိၣ်ဒီး သ့ၣ်နီၣ်ဘၣ်လၢတၢ်လၢပျၢၤဖိတဖျၢၣ် အဲၣ်ဒိးတဲဂုာ်ဖိဒိၣ်ကၢ်လံၤ တမုာ်တကိး မ့ၢ်ဖါတံၢ်လၢကနၣ်ဝဲဒၣ်မုၢ်လၢဆီလၢဟ့ၣ်ဂံၢ်ဟ့ၣ်ဘါယၤတဒူၣ်ဒီး ယစံးဘျုးဘၣ်အီၤဒိၣ်မး လၢမုၢ်တဟါညါအံၤ ယအဲၣ်ဒိးတဲဂုာ်ဒီးသု တၢ်လၢပျၢၤဖိတယုၢ် တၢ်လၢပျၢၤဖိတယုၢ်အမံၤဝဲဒၣ်လၢ ညၣ်ထီၣ်ဒံၣ် ညၣ်ထီၣ်ဒံၣ်နီၤ ပှၤနီၤ တၢ်တဲစိၤဝဲလၢပျၢၤတဘျီ တၢ်စူၤလီၤသီနၤဧၢ, ခးဘၣ်လၢညၣ်ထီၣ်ဒံၣ် ညၣ်ဟဲထီၣ်ဒံၣ်ဝဲန့ၣ် တြူာ်တြူာ် ညၣ်ဖိဒံၣ်ဖိဟဲထီၣ်ဒံၣ်ဝဲပြးပြး, ဟဲထီၣ်ဒံၣ် ဟဲထီၣ်ဒံၣ် ဟဲထီၣ်ဒံၣ်ဝဲဝံၤ ခးဘၣ်က့ၤလီၤဒီးက့ၤလီၤဒီးဝဲပြူၤနီၤ, လၢအကျါန့ၣ်ညၣ်ဖးဒိၣ်အိၣ်ဝဲတဘိ ပှၤလဲၤထီၣ်ဒံၣ်ပှၤဟးက့ၤလီၤတၢ် အဝဲပိာ်လဲၤထီၣ်လီၤ. လဲၤထီၣ်လၢပှၤလီၢ်ခံဟးက့ၤလီၤ ပှၤဟးက့ၤလီၤဘိကတုၤလၢ ပှၤအိၣ်လီၢ်အိၣ်ကျဲလၢတၢ်ဟးက့ၤလီၤဝဲဖးဖီလံကန့ၣ်ဂၤသၢ တၢ်ပှၤဝဲခီဒုးပိာ်ဟဲထီၣ်ပှၤတိၢ်နီၣ် လဲၤထီၣ်န့ၣ် လဲၤထီၣ်ဝဲဒၣ်တုၤဘျီဒံၣ်လီၤဝဲဒၣ်ခံဖျၢၣ်, အိၣ်ဝဲ အိၣ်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  ခးဘၣ်လၢက့ၤလီၤဘျီဒီး ဝဲက့ၤလီၤဝဲဒၣ်န့ၣ် ဝဲက့ၤလီၤဝဲဒၣ်ဘျီ ပှၤဝဲပှၤဟဲထီၣ်ကွၢ်က့ၤပှၤဒံၣ်ပှၤဖိ ပှၤဟဲထီၣ်ကွၢ်ပှၤဒံၣ်ပှၤဖိဝံၤ အဝဲပိာ်က့ၤလီၤလီၤ အိၣ်က့ၤလီၤ အိၣ်အိၣ်အိၣ်ဝဲဘၣ်လၢ ကဘၣ်ဟဲထီၣ်ကွၢ်က့ၤဒီးအဒံၣ်ဘျီဒီး တၢ်ပှၤဝဲပှၤဟးက့ၤလီၤကိးဝဲဒီးပှၤဒံၣ်ပှၤဖိ မ့ၢ်အီၤမၤအီၤဒီဒူၣ် အဝဲပိာ်ဟဲထီၣ်ဒီးလီၤ. ဟဲထီၣ် ဟဲထီၣ် ဟဲထီၣ်ဝဲဒၣ်တုၤဘျီ လဲၤကွၢ်ဝဲဒၣ် အဝဲဒံၣ်လီၤခံဖျၢၣ်ဒီး ဖးထီၣ်ဝဲပှၤဖိသၣ်ခံဂၤဒီး ပိာ်ခွါခံဂၤလၢဒိၣ်တၢ်ဂ့ၤမးလီၤ. တၢ်တုၤန့ၣ်တဘျီဝဲကိးထီၣ်ဝဲဘျီ တၢ်ဟးပျၢ်ဝဲခံန့ၣ် တၢ်ဟး အဝဲခီတၢ်ကဲညၣ်ဒီးဝဲအဖိခံဂၤဒီးတၢ်ပှၤကညီလီၤ. ဟးပျၢ်ဝဲအမိၢ်ပှၢ်ခံပျၢ် ပျၢ်ပျၢ်မၤသးတဆိကမိၣ် ပှၤဖိသၣ်လၢပျၢၤဟီဒုးဒိၣ်ချ့ယံၤ ယဆိကမိၣ်ဘၣ်ဒီးတၢ်ကသ့လိာ်ကွဲ ဖဲဟးလိာ်ကွဲမုၢ်ဒ်သိးပနီၢ်ဆံးခါလၢညါန့ၣ် ယဆိကမိၣ် မ့ၢ်လၢကျၢၤဒုးတကျၢၤဒံးထဲန့ၣ်တီၤဘၣ်မး နာ်က့ဒုး ယဆိကမိၣ်တိၢ်သူၣ်တိၢ်သးကန့ၢ်ထီၣ် မ့ၢ်ဒွးဒ်သိးလၢပနီၢ်ဆံးခါလၢညါဒီး ပနီၣ်ဘၣ်တၢ်ဖးယံၤဖိညါက့ၤ တုၤန့ၣ်တဘျီနၤ အဝဲ ဟး ဟးကက့ၤလီၤကဒါလီၤ. တုၤန့ၣ်ဘျီပှၤဝဲပှၤဟဲထီၣ်သၢပှၤဒံၣ်ပှၤဖိ ပှၤဟးဖးက့ၤဒီးပှၤဒံၣ်ပှၤဖိဘျီ အဝဲက့ၤလီၤ က့ၤလီၤ က့ၤလီၤ အဖိပျၢ် အခံန့ၣ်ပျၢ် ပျၢ် ပျၢ် က့ၤလီၤ က့ၤလီၤတုၤဝဲ ပှၤသဝီအိၣ်တဖျၢၣ်ယံၤန့ၣ် ဘၣ်ဒီးဖဲန့ၣ် က့ၤလီၤဝဲတုၤဖဲပှၤလီၤလုၢ်ထံလီၢ် ပှၤထံဆၣ်ပူၤန့ၣ် တၢ်တဲလၢအဖိခံဂၤန့ၣ် ဖိခွါဧၢ, တဲဝဲဒၣ်, သုဝဲဒၣ်ဒုး သုတဒ်သိးဒီးမိၢ်ဘၣ်. ဒီး သုကဟးပျၢ်မိၢ်ခံဒုး သုဟးတသ့ဘၣ်, တဲဝဲဒၣ်ဖိခွါသ့ၣ်ဧၢ, အံၤန့ၣ် မိၢ်ဟဲသၢ မိၢ်ဟးက့ၤလီၤသၢဝဲဒၣ်သုတုၤဖဲ ပှၤထံဆၣ်ပူၤ ဒီးနမ့ၢ်လဲၤထီၣ်ဝဲဒၣ်ဖဲဖဲန့ၣ်န့ၣ် တဲဝဲဒၣ်, နကတိၢ်နီၣ်ဝဲဒီးတဝီတဖျၢၣ်ဒီး ဟးဃ့အိၣ်အီၤဒီးပှၤကညီတဂၤဂၤတဲဝဲ, မ့ၢ်ဒ်န့ၣ်ဃီဒီး အမိၢ်ကက့ၤလီၤ တုၤန့ၣ်ဘျီအမိၢ်မၢလီၤပာ်အီၤ, သုဒီပုၢ်ဝဲၢ်အိၣ်ခံဂၤလီၤ တဲဝဲဒၣ်, ကွံာ်တ့ၢ်လီၤသံလီၤသုသးတဂ့ၤ တဲဝဲ, တၢ်ပုၢ်မ့ၢ်တဘၣ်ဘၣ်ဒီးဝဲၢ်တဲ ဝဲၢ်မ့ၢ်တဘၣ်ဘၣ်ဒီးပုၢ်တဲ ပုၢ်မ့ၢ်လီၤဃံၤဒီးဝဲၢ်ဘိးထီၣ် ဝဲၢ်မ့ၢ်လီၤဃံၤဒီးပုၢ်ဘိးထီၣ် တဲဝဲ မ့ၢ်န့ၢ်အီၣ်သ့ၣ်သၣ်တဖျၢၣ်န့ၣ် အီၣ်ဂၤက့ၤဂၤက့ၤ, မ့ၢ်န့ၢ်အီၣ်တကွံသၣ်တဖျၢၣ်ဒီးအီၣ်ဂၤကုာ်ဂၤကုာ် တဲဝဲ အဲၣ်လီၤသုသးမ့ၢ်ဒိၣ်ဒိၣ် တဲဝဲ, အမိၢ်မၢလီၤတၢ်ဝံၤဒီးအမိၢ်က့ၤတုၤန့ၣ်ဘျီ ကွၢ်ထွဲက့ၤအမိၢ်ခံန့ၣ် ကွၢ်ထွဲဝဲဒၣ်, ကွၢ်ထွဲ ကွၢ်ထွဲ ကွၢ်ထွဲအမိၢ်ခံသဒၢ, တၢ်တုၤန့ၣ်တဘျီဒီး ပှၤတဝီတဖျၢၣ်န့ၣ်ပူၤန့ၣ် အိၣ်ညီဒီးတသဲထံမုၣ်ပှၢ်သဲထံဖုပှၢ်ခံဂၤယဲန့ၣ်, အဒံၣ်တအိၣ် အဖိတအိၣ်ဘၣ်, ပှၤဒီးပှၤကျိၣ်ဒိၣ်ကျိၣ်ဒိၣ်က့န့ၣ် အါတက့ၢ်မ့ၢ်လၢအဒံၣ်စးဖိစး အဒံၣ်တအိၣ်ဖိတအိၣ်ဘၣ်လီၤ, နီၢ်ဆံးခါအံၤထံၣ်ဘၣ်တဒူၣ်န့ၣ် တၢ်နတုၤန့ၣ်ဘျီဘၣ်လၢ အတၢ်ဟဲလီၤအီလုၢ်ထံဟဲဒ့ၣ်ထံန့ၣ်, မၤသးဒီးဘၣ်ဒီးအတၢ်န့ၣ် မုၢ်ကဃ့လီၤထီၣ်ညီ ဘၣ်ဝဲလၢပှၤကညီ ပအီလုၢ်ထံဆ့ၣ်လၢညါန့ၣ် ယဆိကမိၣ် ပှၤတုၤန့ၣ်ဘျီတၢ်ဟဲလီၤဒီးထံၣ်ဝဲဒၣ်ဒီး ကးဝဲဖိဒိၣ်ခွါ မ့ၢ်သုကလဲၤသုကက့ၤက့ၤဆိလဲၣ်, ဒီးသုဖိသၣ်ဒီးသုဟးမၤခံဂၤလီၤ တဲဝဲ, တဲဝဲလၢတထံ အဝဲသဲထံမုၣ်ပှၢ်တဂၤန့ၣ် မုၢ်ဂၤဧၢ, မုၢ်ဂၤဧၢ, ပဝဲဒၣ်ပဃ့ၢ်တဘၣ် ပဟးတဘၣ်ဘၣ် တဲဝဲဒၣ်, ပဟံၣ်တအိၣ် ပဃီတအိၣ် ပမိၢ်တအိၣ် ပပၢ်တအိၣ်လၢၤဘၣ် တဲဝဲ, ဒီးတထံမုၣ်ပှၢ်ဟီဒုးတၢ်မၤသး ယဆိကမိၣ် အဝဲလိၣ်ဘၣ်ဖိယဲ အဒံၣ်တအိၣ်ဖိတအိၣ်ဘၣ်န့ၣ်, မ့ၢ်ဒ်န့ၣ်ခီဒီး တဲဝဲဒၣ်အိၣ်က့ၤဒီးမုၢ်ဂၤ မုၢ်ဂၤကိးဖိက့ၤသု တဲဝဲဒၣ်, မုၢ်ဂၤကအံးထွဲကွၢ်ထွဲက့ၤသု, မုၢ်ဂၤကဲသုဒ်သိးဒီးမုၢ်ဂၤဖိနီၢ်ကၢ်တဂၤလီၤ တဲဝဲ, နမ့ၢ်ကွၢ်ဘၣ်ဒုးပသးခု တဲဝဲ တၢ်သဲထံမုၣ်ပှၢ်လုၢ်ထံလုၢ်နိဝံၤက့ၤထီၣ်ကိးဝဲဒၣ်လၢအဟံၣ်န့ၣ်, ပျၢ်ထီၣ်ဝဲသဲထံမုၣ်ပှၢ်ခံန့ၣ် ဒီပုၢ်ဝဲၢ်ခံဂၤန့ၣ် က့ၤထီၣ်ဝဲအိၣ်အိၣ်အိၣ်ဝဲဒီပုၢ်ဝဲၢ်ခံဂၤန့ၣ် မၤသးလိၣ်ဘီဘိထီၣ်လံနၤ, တၢ်လဲၤဒီးလဲၤဃုာ်က့ၤဃုာ်ခုမး, ဒီပုၢ်ဝဲၢ်ခံဂၤန့ၣ်ဒိၣ်ထီၣ် ပှၢ်သဲထံမုၣ်ပှၢ်သဲထံဖုပှၢ်ဟီဒုးတၢ် အိၣ်တဝီပူၤဘၣ်ဒီး သ့ၣ်ခိၣ်ဒိၣ်ကတၢၢ်ယ့ၢ်လီၤနၤ, တၢ်ဝဲ မၤန့ၢ်ဝဲအကူအဃၢၤဂ့ၤမး, တုၤန့ၣ်တဘျီနၤ, လၢအဝဲၢ်တဂၤန့ၣ် ဖးဖံးဟးမၤဒီးတမူတကိးဒီး ဘၣ်ဒီး ပှၤကညီဒုးအိၣ်ဒီးတၢ်ဝံတၢ်ဖၢဒုးဘၣ်ဒီးကွၢ်လိာ်သးဒီးပှၤပိာ်မုၣ်ဂ့ၤညီတဂၤနၤ, ဂ့ၤဘျီဒုး ကဟံးဖိဟံးမါလီၤ. တုၤန့ၣ်ဘျီတဲလၢသဲထံမုၣ်ပှၢ်သဲထံဖုပှၢ်န့ၣ်, သဲထံမုၣ်ပှၢ်သဲထံဖုပှၢ်တဲအီၤ ဖိခွါဧၢ, နခါဘၣ်ဖီဘၣ်သၣ်လံ နမ့ၢ်သၣ်တသၣ် နမ့ၢ်ဖီတဖီ, မိၢ်ဒီးပၢ်ကတ့ဃုာ်နၤ, မိၢ်ဒီးပၢ်ကတ့နၤဖျီနၤ, တၢ်တ့ဝဲဒၣ်ဖျီဝဲဒၣ်မၤဘူၣ်မၤဘါဆဲးလ့ၣ်ဆဲးလဲၣ်နွံနံၤနွံနၤနၤ, တၢ်အီၣ်မိၢ်ကံၢ်စုမတၤဝံၤဘျီဒီး အပုၢ်ဃီဒုးဘၣ်အိၣ်က့ၤတဂၤ အဝဲခီဘၣ်လဲၤအိၣ်ဒီးအမါန့ၣ်နၤ, ဖဲညါန့ၣ် လဲၤတၢ်က့ၤတၢ်လဲၤက့ၤတဂၤ, လဲၤတဂၤဒုးတဂၤဘၣ်ဒီး တမူတကိး လဲၤဝဲလၢပှၤကျါန့ၣ်တဂၤ, ပှၤနၤ ညါထီၣ်ဒံၣ်ဖိခွါလၢအပုၢ်တဂၤန့ၣ်, လၢပှၤကျါန့ၣ်န့ၣ် အဝဲကဲဖိသၣ်ခွါ30 အခိၣ်ယဲနၤ, တမူတကိး အဖိအဝဲ တမူတကိး မုၢ်မုၢ်ခွါခွါတၢ်ရိဖှီၣ်ဂ့ၤမး, တၢ်အဲၣ်အီၤဂ့ၤမး, တၢ်ကိးညါထီၣ်ဒံၣ်ဖိ ညါထီၣ်ဒံၣ်ဖိ, ပှၤတုၤန့ၣ်တဘျီလၢ ပှၤပိာ်မုၣ်ကျါဃီန့ၣ် မုၣ်ကနီၤ30 န့ၣ် အခိၣ်အိၣ်ဒီးတဂၤယဲ, ပှၤကွၢ်လိာ်သးဂ့ၤယဲ, ဒီးညါထီၣ်ဒံၣ်အဖိခွါန့ၣ် တၢ်ပာ်အဲၣ်တီလိာ်သးက့ၤ ခံဂၤန့ၣ်, တၢ်ယီၤထီၣ်ဘုလၢဃုာ်တုၤဘျီဒုး အဝဲ ကတ့သးဖျီသးယဲ, ဒီပုၢ်ဝဲၢ်ခွါ, အဝဲဒီးတၢ်အဲၣ်တီခံဂၤန့ၣ်, သဲထံမုၣ်ပှၢ်တ့န့ၢ်ဒီးအဘျီၣ်ဒိၣ်တဖျၢၣ်မံတဂၤလီၤ လၢဘျီၣ်ဒိၣ်ပူၤန့ၣ်, မုၢ်ဟါလီၤန့ၣ် အူဒီးကွဲးတၢ် ပှၤကညီလၢပျၢၤဃီဒုး သိဝဲဒၣ်လၢကွဲးမး အိၣ် မုၢ်ဟါလီၤန့ၣ် တမူတကိးဟဲဟးလၢအိၣ်အူကွဲးမၤလုၢ်အုၣ်ထါ မုၢ်မးဒိၣ်ထီၣ်သီယါန့ၣ် တၢ်နီၤ တနံၤဘၣ်တနံၤ တသီဘၣ်တသီ ခးဘၣ်ထီၣ်ဒီးလၢဘုကဘၣ်ကူးဘျီဒုးပှၤ အကၠီန့ၣ် ကလဲၤဃုအီၣ်ပာ်တၢ်အီၣ်တၢ်အီကကူးဘုမး တဲလၢအပုၢ်န့ၣ် ဒ့ဖိဧၢ, လဲၤမံဂုာ်နနီၢ်န့ၣ် တဲဝဲဒၣ် နနီၢ်အိၣ်တဂၤတဘူၣ်ဝဲ အကစၢ်နီၢ်မုၣ်နီၢ်မၢၤ, တဲဝဲဒၣ် တုၤန့ၣ်ဘျီ မုၢ်ဟါလီၤဘျီဒုး အဝဲၢ်ဃီဒုးလဲၤဃုအီၣ်ပာ်တၢ် တၢ်ယီၤထီၣ်ဘျီ ကဘၣ်ကျီ ကဘၣ်ကူးဘုကူးဟု ကဘၣ်ဖီအီၣ်ဂုာ်ဝဲဒၣ် ပှၤကူးဘုဖိအမဲာ်ထံ အတသူဟီၣ်ဘီၣ် တၢ်တုၤန့ၣ်ဘျီဝဲလဲၤမုၢ်ဟါလီၤဟီဒုး အပုၢ်လဲၤလၢအဟံၣ်န့ၣ် ပုၢ်လဲၤမံဂုာ်ဝဲအကၠီမါန့ၣ် လဲၤမံနီၤ မုၢ်ဟါလီၤ တၢ်ကဲပှၤပုၢ်ဒီးဒါလီၤဝဲအလီၢ်လၢသၣ်လၣ်ပူၤန့ၣ် ထီၣ်လီၤမံနီၤဝဲဒၣ် အိၣ်အိၣ်ဖဲဖးဖီမုၢ်န့ၣ် အနီၢ်အကၠီမါန့ၣ် ဟဲလၢအအိၣ်လံနီၤ တဲလၢအပုၢ် ယကဟဲမံတနၤက့ၤ တဲဝဲဒၣ် ယမံတဂၤ ယကတၢ် ယနီၢ်မုၣ်နီၢ်မၢၤဒီး တဲဝဲယပျံၤတၢ်က့ၤ နီၢ်ဧၢ တဲဝဲဒၣ် မံလၢလီၢ်န့ၣ် ယမံလၢတၢ်မဲာ်ညါလီၤ တဘၣ်နီတမံၤဘၣ် တၢ်တအိၣ်နီတမံၤဘၣ်တဲဝဲ ယဲဒၣ်ဒုး ယပုၢ်ဒီးပုၢ်ဖဲလီၢ် ဝဲၢ်ဒီးဝဲၢ်ဖဲလီၢ်လီၤမး တဲဝဲဒၣ် တၢ်ကန့ၣ်ဒုး တဂ့ၤဘၣ်မး တဲဝဲ ယတမၤဘၣ်ယဲ တုၤန့ၣ်တဘျီ အနီၢ်ဃ့မံဒီးတန့ၢ်ဘၣ်ဘျီ အဝဲ အနီၢ်က့ၤမံဒီး က့ၤမံမုၢ်ဝါဘျီဒုး ဝဲဂဲၤထၢၣ်ဝဲလဲၤ ဘိၣ်ဟီၣ်မ့ၤဘိၣ်ဟီၣ်ထံဘျီလဲၤ လၢတၢ်ဖံးတၢ်မၤဒီးတမူတကိး တဲနံၤကီၢ်ကးလဲၣ် မုၢ်ဟါလီၤဟဲက့ၤတုၤဘျီလၢအဘျီၣ်ဒိၣ်ပူၤန့ၣ် အူကွဲးဒီးတမူတကိးပိၢ် တကိးတဲတကိးမုၢ်မးနီၤ မုၢ်ဟါဘျီဒုးလဲၤဃီၤဒီးလၢအကၠီဟံၣ်ဒီး ခးဘၣ်ဘျီဒုး လဲၤတီၢ်လီၤ ဒါလီၤအလီၢ်အကျဲမံနီၤ အနီၢ် အကၠီမါန့ၣ် ပုၢ်ဒ့ ပုၢ်ဒ့ တဲဝဲဒၣ် နီၢ်ခိၣ်သၣ်ဃံဆါဒိၣ်မး တဲဝဲ စံၣ်န့ၢ်နီၢ်ခိၣ်ထံး စံၣ်ဒီးစံၣ်န့ၢ်ဝဲန့ၣ် စံၣ်န့ၢ်ဝဲဒၣ်ဝံၤဘျီဒုး အစံၣ်န့ၢ်ဝဲဒၣ်ဘျီပှၤ အတၢ် ကမံနီၤတခၢၣ်အခီၣ်ကံၣ်ဒုၣ်ဘျီဝဲထုးကွံာ်ဝဲဒၣ်, တမ့ၢ်ဘၣ်နီၤ တဲဝဲဒၣ်, အဝဲဒၣ် မ့ၢ်ဒၣ်တၢ်နဟံးဒီးယကၠီဒီး မ့ၢ်ဒၣ်တၢ်နီလၢယၤလီၤ, လၢနၤလီၤ, ယနီလၢနၤလီၤ. ယဲတၢ်ကန့ၣ်ယဒုး ယသူၣ်တအိၣ်သးတအိၣ်ဘၣ်, တဲဝဲဒၣ် ယဲဒၣ်ဒုး ပုၢ်ဒီးပုၢ်ဖဲလီၢ် ဝဲၢ်ဒီးဝဲၢ်ဖဲလီၢ်လီၤ, တဲဝဲ ပှၤမၤ တုၤမ့ၢ်ဘျီ အနီၢ်တတဲဆၢလၢၤဒီးဘၣ်. အဝဲ တုၤန့ၣ်တဘျီ အနီၢ်တဲဆၢလၢၤဘၣ်ဘျီဒီး အမံဒီးမံ မံမုၢ်ဝါဒီးက့ၤဘိၣ်ထီၣ်မ့ၤဘိၣ်ထီၣ်ထံဘျီလဲၣ် တၢ်ဖံးတၢ်မၤ မုၢ်ဟါလီၤတဘျီဒီးဒီး ဟးက့ၤဒီးဝဲန့ၣ် ဟးက့ၤတဲနံၤကီၢ်ကးဒီးတမူတကိး မုၢ်ဟါခါဘၣ်မံဘျီလဲၤဃီၤဒီးလၢအကၠီဟံၣ်န့ၣ် လဲၤဃီၤဒီးလၢအကၠီဟံၣ်ဘျီဒီး အဝဲ အနီၢ်ကအုချုးချုးန့ၣ် အကၠီမါန့ၣ် ဘၣ်မတၤဒုလဲၣ် တဲဝဲဒၣ် နီၢ်နကအု တၢ်ညၣ်ဂီၤထီၣ်သး တဲဝဲဒၣ် ဘျၢၣ်န့ၢ်သးထံတထံၣ် ဝဲဘျၢၣ်န့ၢ်ဝဲန့ၣ် ဝဲဘျၢၣ်န့ၢ်ဝဲဘျီ တၢ်ယိဃီၤစုဟဲမံနီၤလံ တဲဝဲ ဟဲမံနီၤဖိဟုယၤတၢ်ချံၣ်နီသးဒိၣ်မး နီၢ် တဲဝဲဒၣ် တၢ်ကန့ၣ်ဒုး ယဲယတမၤဘၣ် တဲဝဲဒၣ် ယဲယဖးနၤလၢ နမ့ၢ်ယကၠီမါဒီး မ့ၢ်ဒၣ်တၢ်ယနီၢ်လီၤ တဲဝဲဒၣ် ယဲဒၣ်ဒုး ပုၢ်ဒီးပုၢ်ဖဲလီၢ် ဝဲၢ်ဒီးဝဲၢ်ဖဲလီၢ် တၢ်ကန့ၣ်ဒုး ယသူၣ်တအိၣ် ယသးတအိၣ်ဘၣ် တဲဝဲ ယအဲၣ်နၤဒ်သိးဒီးယနီၢ်နီၢ်ကၢ်တဂၤလီၤ တဲဝဲဒၣ်. ပှၤတုၤန့ၣ်ဘျီအနီၢ်န့ၣ် အကၠီမါန့ၣ်သးဒိၣ်ဒိၣ်မး အဝဲက့ၤမံနီၤဒီး မံ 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 မုၢ်ဝါဘျီဒုး လဲၤဘိၣ်ထီၣ်ဒီးမ့ၤ ဘိၣ်ထီၣ်ဒီးထံ လဲၤဒီးတၢ်ဖံးတၢ်မၤ တၢ်တနံၤန့ၣ်ဘျီဒုး အကၠီဟဲက့ၤတုၤန့ၣ် တၢ်ကၠီလဲၤဃုအီၣ်တၢ်သၢသီယံၤဘၣ်ဒီး ကၠီဟဲက့ၤတုၤဘျီဒုး အဝဲ က့ၤမံကဒါလၢအလီၢ်န့ၣ် လၢအဘျီၣ်ဒိၣ်ပူၤ အူဒီးကွဲၤ မၤလုၢ်အုၣ်ထါဒီးတမူတကိးတၢ်ဟဲဟး တၢ်ဒိၣ်ထီၣ်သီယါန့ၣ် တမူတကိးအါတဝဲဂ့ၤက့ၤ တၢ်ဒိၣ်ပိာ်ခွါတၢ်ဟီဒုး ဒိၣ်တၢ်ဂ့ၤနီၢ်ကၠီတဂၤဒံးဘၣ်ဒီး ဝဲ တုၤန့ၣ်တဘျီန့ၣ် အဝဲ ခါဘၣ်ကူးဘုလံ ဖဲညါန့ၣ် ပျၢ်ထီၣ်လီၢ်ခံ ကိးလီၤသးမုၣ်ကနီၤ 30 ဖိသၣ်ခွါ 30 မုၢ်ဝါဘျီလဲၤကူးဘုလံ နဒီးတၢ်အဲၣ်တီခံဂၤန့ၣ်န့ၣ် တၢ်အဲၣ်တီမုၢ်ဘိၣ်န့ၣ်ဒီးမ့ၢ်ဒၣ် ဝဲ မုၢ်ထူၣ်ထီၣ်န့ၣ်အီၣ်မ့ၤဒ်သိးနၤ တဲနံၤကီၢ်ကး လၢအကၠီမါန့ၣ် တဲဝဲအကၠီန့ၣ် တဲလၢအကၠီန့ၣ် ပှၤဖုပှၢ်ဧၢ, တဲဝဲဒၣ် နလဲၤဃုအီၣ်တၢ်န့ၣ် နမၢနဒ့ဖိဟဲမံဒီးယၤတမ့ၢ်ယၤ, တဲဝဲ. တဲဝဲဒၣ် ယမၢဝဲ ယသးဝံၤလၢနမံတဂၤတဘူၣ်ဘၣ်. နဒ့ဖိန့ၣ် တဲဝဲဒၣ် ဟဲမံန့ၣ် အတၢ်ကူၣ်ထီၣ်ဒုလၢသးဖၢခိၣ်ဒုတဂ့ၤဘၣ်, တဲဝဲဒၣ်. ဒီးဘၣ်မတၤဒုလီၤ, တဲဝဲ တဂ့ၤ အတၢ်ဃ့မံဃုာ်ဒီးသး သးတဲအီၤ ဒ့ဖိဧၢ, တၢ်ကန့ၣ်ဒု နီတမၤဘၣ်, နီဝဲဒၣ် ပုၢ်ဒီးပုၢ်ဖဲလီၢ် ဝဲၢ်ဒီးဝဲၢ်ဖဲလီၢ်လီၤ, တဲဝဲ. ဝဲကနၣ်ဃီၤဒီးသးဒိၣ်ထီၣ်ဝဲပုၢ်တၢ်ဒုဒီး မၤတထံၣ်, နၤဒုခဲမဟါဒု နကဟးက့ၤကျဲတဘိန့ၣ်လီၤ. ကၠီဃီဝဲဒီးအဘီတဘ့ၣ် မုၢ်ဟါလီၤဘီ ဘီ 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 အမုၢ်ဃ့ၢ်လီၤ မုၢ်ဘူးကလီၤနုၢ်တလီၤနုၢ်ဘျီပှၤ ကိးဘုဖိ ကိးဟုဖိဟဲက့ၤလံ. တုၤန့ၣ်ဘျီဟးက့ၤဝဲ မၤလုၢ်အုၣ်ထါအူဒီး ကွဲးတဲနံၤကီၢ်ကး မုၣ်ကနီၤဖိသၣ်ခွါဒူၣ်န့ၣ် ဟးက့ၤဟးက့ၤ အကၠီအိၣ်ခိးခိၣ်ဃဲ ကၠီအိၣ်ခိးလၢဘျၢၣ်ချၢဃံန့ၣ် တၢ် ကၠီခိးလီၤပၢ်န့ၣ်ဒီးဘီတဘ့ၣ်န့ၣ် လိၤလိၤန့ၣ် ကွၢ်ဒၣ်လၢ ပှၤ ပှၤတအိၣ်ကတြဲၤဒီးဘၣ်န့ၣ်န့ၣ် အကၠီကွံာ်ဆဲးဝဲအီၤတဘီတဘ့ၣ်န့ၣ် မ့ၢ် ထိၣ်လံၤတဘ့ၣ်မ့ၢ်အိၣ်ကျဲ အိၣ်ထံးခံဆူလဲၣ် တၢ်ပယူၤတဲဝဲဖဲဘီမဲာ်ညါန့ၣ် ဘၣ်ဝဲလံၤတဘ့ၣ်လီၤတဲာ်ပၢၢ် တုၤန့ၣ်ဘျီပုၢ်ထံၣ်ဘျီပုၢ်ကွၢ်ဃီၤ အိၣ် တၢ်လီၤဆီဒၣ်လဲာ်တၢ်တခါ ပုၢ်တသဲဘၣ် တုၤန့ၣ်ဘျီ ပုၢ်က့ၤမုၢ်ဟါဘျီဒီး ပုၢ်က့ၤမံနီၤဆိကမိၣ်တၢ်န့ၣ် တဂ့ၢ်တဂ့ၢ်အီၤ ကဘၣ်မ့ၢ်ယကၠီတၢ်မၤလီၤ တၢ်ဂ့ၢ်တခါန့ၣ် ကဘၣ်မ့ၢ်အမါကဘၣ်တဲအီၤတမံၤမံၤ အမါမၢယမံဃုာ်ဒီးန့ၣ် ယတမံဘၣ်အဃိန့ၣ်န့ၣ် အမါဒီးသးတမုာ်ယၤဘၣ်ဒီး အမါကဘၣ်တဲအီၤတလိၣ်လိၣ် အဝဲသ့ၣ်ညါလံ တုၤန့ၣ်ဘျီဝဲတယၢၢ် ပှၢ် တုၤန့ၣ်ဘျီမုၢ်ဟါလီၤန့ၣ် တၢ်အိၣ်ဝဲဘှ့ၣ်ယုၢ်ကျါ တကိးလဲၤကိးဒီးတကိးဆၢလၢၤဘၣ် တအိးထီၣ်ကြဲးလၢၤဘၣ် အိၣ်ဝဲဘှ့ၣ်ယုၢ် ကွဲးတသီၣ်မတၤတသီၣ်မုၢ်ဝါထီၣ်ဘျီ ဘိၣ်ထီၣ်ဒီးဒီးမ့ၢ်တထံလဲၤဝဲဒၣ် အတၢ်အဲၣ်တီမုၣ်န့ၣ်လဲၤဝဲဒၣ်ဒီးန့ၣ် လဲၤနာ်က့ၤတဲတၢ်ဒီး တၢ်အဲၣ်တီမုၣ်န့ၣ် လၢအမုာ်လီၤ လၢအသးဃီဒီးတမုာ်ဘၣ် တၢ်လဲၤမၤဝဲတၢ်ခါဘၣ်ဒီးလၢဟးက့ၤဘျီဒီး အကၠီလဲၤအိၣ်ခိးဒီးလၢကျဲတီၤလံ ကၠီလဲၤအိၣ်ခိးဃဲ ဝဲဟးက့ၤနာ်က့ၤ တသီၣ်တသဲတအူကွဲၤတတဲနံၤကိးကးလၢၤဒ်သိးလၢညါလၢၤဘၣ်. အတၢ်အဲၣ်တီမုၣ်န့ၣ်ကွၢ်အီၤဘျါ, တၢ်အဲၣ်တီမုၣ်န့ၣ်ကွၢ်အီၤ အတၢ်အိၣ်သးလီၤဆီမး တၢ်အဲၣ်တီမုၣ်တဲအီၤဘၣ်, က့ၤဆိလီၤခိၣ်ဝဲ က့ၤ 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 အတၢ်အဲၣ်တီမုၣ်ဃီဒုးပျးအခံန့ၣ်ဘၣ်ဒီး အတၢ်အဲၣ်တီမုၣ်နာ်က့ၤသးတမုာ်ယ့ၢ်ဘၣ်ဘၣ်ဒီး တၢ်သးတဖှံလၢၤဘၣ် အဝဲက့ၤ က့ၤ က့ၤတုၤဖဲအကၠီခိးတလိၣ်န့ၣ်န့ၣ် အကၠီတယၤထီၣ်ဘီလၢလိၤလိၤန့ၣ် အကၠီကွံာ်ဒီးတထံၣ်မ့ၢ် ထိးမံၤတဒုအိၣ်ထံးခံဘိလၢ်ဆူလဲၤလဲၤစံၣ်တဲဝဲဖဲအကပၤန့ၣ် ဘီဘ့ၣ်ဘၣ်ဒီးထိးမံၤတဒုသံတိၤ ဝဲကွၢ်လီၤဘျါ တၢ်အဲၣ်တီမုၣ်အီၤဒီးထံၣ် ဝဲကွၢ်လီၤဘျါ ဝဲတတဲဘၣ် ဘျံးခိၣ်က့ၤ က့ၤတုၤလုၢ်ထံလုၢ်နိဝံၤ တအီၣ်လၢမ့ၤဘၣ် တအီၣ်လၢထံဘၣ် က့ၤတီၢ်လီၤအိၣ်လၢဘျီၣ်ဒိၣ်ပူၤ ပှၤနၤ မုၢ်ဟါလီၤတကိးလဲၤဟးလၢအအိၣ်ဒီးတကိးကိးတကိးဆၢလၢၤဘၣ် တသီဘၣ်တသဲဘၣ် အိၣ်ဝဲဃဲဘှ့ၣ်ယုၢ် မုၢ်ဟါလီၤဒီး မုၢ်ဝါထီၣ်ဒီးလဲၤဒီးဝဲတၢ်န့ၣ် မုၢ်ဝါထီၣ်ဒီးဘျီဒုး လဲၤဒီးတၢ်ဘျီဒုး တၢ် အဝဲထုးထီၣ်ဝဲဒၣ် ပိာ်ဝၣ်ဖိတဘ့ၣ် ကးလၢ အတၢ်အဲၣ်တီမုၣ်န့ၣ် နအဲၣ်ယၤနီၢ်ကီၢ်ဧါ ကးဝဲဒၣ် အတၢ်အဲၣ်တီမုၣ်တဲအီၤဒီး တၢ်အဲၣ်ဒီး ပအဲၣ်လိာ်သးဒုး န့ၢ်ခံနံၣ်သၢနံၣ်လံဒီး ပအဲၣ်နၤလၢအနီၢ်ကီၢ်လီၤ. လၢအမ့ၢ်လၢအတီလီၤ တၢ်ယီၤထီၣ်ဒုး ပကတ့သးဖျီသး ပကအိၣ်ဃုာ်လီၤမး အတၢ်အဲၣ်တီမုၣ်တဲအီၤ ကဲ နမ့ၢ်အဲၣ်ယၤလၢအမ့ၢ်အတီ လၢအနီၢ်ကီၢ်န့ၣ်န့ၣ် တဲဝဲဒၣ် ခဲဂီၤကိၢ်န့ၣ်န့ၣ် တဲဝဲဒၣ် ယကမၢလီၤပာ်နၤ တဲဝဲဒၣ် နမ့ၢ်ထံၣ်တၢ်သွံၣ်ဟ့ၣ်လီၤပာ်ဝဲအတၢ်အဲၣ်တီမုၣ်ဒီး ပိာ်ဝၣ်ဖိတဘ့ၣ် နမ့ၢ်ထံၣ်တၢ်သွံၣ်ဖျိးဘၣ်ပိာ်ဝၣ်တဘ့ၣ်အံၤအလိၤန့ၣ် တဲဝဲဒၣ် ထိးကၠီကွံာ်တဂ့ၤနီၤ အတၢ်အဲၣ်မုၣ်တဲအီၤ ခဲဂီၤကိၢ်န့ၣ်န့ၣ် နမ့ၢ်ထံၣ်လၢတၢ်သွံၣ်ကဲလၢပိာ်ဝၣ်ဖိလိၤန့ၣ် ဘိၣ်တံၢ်အီၤက့ၤပာ်အီၤလၢနလီၢ်မံခိၣ်န့ၣ် သၢသီန့ၣ် တဲဝဲ ယဟးက့ၤအိၣ်ကၠိၣ်နၤလီၤ တဲဝဲဒၣ်. ကုၢ်နီၤ, တၢ်အဲၣ်တီမုၣ်ဃီဒုး ဆိကမိၣ်ပှၤတဂၤတဲတၢ်လၢ်လဲၣ်နီၤ. အတၢ်အဲၣ်တီမုၣ်ဃီဒုး တကးလၢၤဘၣ်က့ဘၣ်ဘၣ်ဒီး တမၤယံာ်မၤနီၢ်သးက့ဘၣ်, အတၢ်အဲၣ်တီလၢ တၢ်မ့ၢ်တၢ်တီလၢတၢ်အဲၣ်တၢ်ကွံဒီးက့လီၤဘၣ်ဒီး ဒ်သိးဒီး အတၢ်အဲၣ်တီတဲပာ်အီၤန့ၣ် အဝဲတိၢ်န့ၢ်ဝဲဃဲ တၢ်တုၤန့ၣ်တဘျီ အဝဲ မုၢ်ဟါလီၤဒီး ခါဘၣ်ဒီးလၢတၢ်ဖံးတၢ်မၤဝံၤ ခါဘၣ်ဒီးလၢက့ၤဝဲက့ၤ တုၤန့ၣ်ဘျီ က့ၤ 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 က့ၤဝဲဒၣ် တုၤလၢ ကျဲမၤသးအိၣ်ဒီးလ့ဖိဃီဖိတစဲး အကၠီအိၣ်ခိးဒီးဃဲ ဒီးဘီတဘ့ၣ် ဟးက့ၤလိၤလိၤန့ၣ် ဒီးတၢ်အဲၣ်တီခံဂၤန့ၣ် အတၢ်အဲၣ်တီမုၣ်ဃီဒုးဟးလၢအလီၢ်ခံန့ၣ်ဘၣ်ဒီး အတၢ်အဲၣ်တီမုၣ်နာ်က့ၤသးတဖှံလၢၤဘၣ်. အတမူတကိးလၢအကဲဝဲဒၣ် ဒ်သိးဒီးအပျဲၢ်သၢ အခိၣ်ဒိၣ်တဂၤ တသီၣ်တသဲလၢၤဘၣ်ဘျီ စ့မုၣ်ကနီၤဖိသၣ်ခွါန့ၣ် တနၢ်ဟူလၢၤကွဲၤသီၣ် တနၢ်ဟူလၢၤကလုၢ်သီၣ်ကထါသီၣ်လၢၤဘၣ်. ဟးက့ၤဝဲဘျ့ၣ်ဘှ့ၣ်ဝဲပြ့ ဟးက့ၤဝဲပှၤကညီ 60 ဘျဲၣ်န့ၣ် သီၣ်တသဲလၢၤနီတဂၤဘၣ် သူၣ်တဖှံသးတဖှံလၢၤနီတဂၤလၢၤဘၣ်ဒီး က့ၤတုၤဝဲဖဲလ့ဖိဃီတလ့န့ၣ်န့ၣ် ထံၣ်ဃီအကၠီကွံာ်ဆဲးဒီး အကၠီကွံာ်ဆဲးဒီးဝဲအီၤဒီးဘီန့ၣ် ထံၣ်ဃီန့ၣ် လၢလိၤလိၤန့ၣ် အကၠီကွံာ်ထံၣ်ဃီစီအံၤ ထံၣ်ဃီဘီၣ်သိၣ်တဒုမ့ၢ် အိၣ်ထံးခံဘိလၢ်ဆူလဲၣ် ပစံၣ်တဲာ်ဒီးဝဲဖဲတၢ်တဂၤန့ၣ် ညၣ်ထီၣ်ဒံၣ်ဖိခွါအမဲာ်ညါန့ၣ် ဖြဲ ဘီတဘ့ၣ်ဘၣ်ဒီးဝဲဘီၣ်သိၣ်တဒု ရံးဝ့ၢ်ပူၤ ဝဲကွၢ်လီၤဝဲဘျါ တဲလၢအတၢ်အဲၣ်တီမုၣ်န့ၣ် ယမၢလီၤပာ်နၤန့ၣ် နတိၢ်န့ၢ်ဧါ, တဲဝဲဒၣ်, အၢ, ယတိၢ်န့ၢ်လီၤ, တဲလၢအတၢ်အဲၣ်တီခွါ, နထံၣ်လီၤနမ့ၢ်ယၤ, တဲဝဲ, ယထံၣ်, တဲဝဲ ယထံၣ်, ယထံၣ်နာ်က့ ယတသ့ၣ်ညါအခီပညီဘၣ်, တဲဝဲ, အၢ နမ့ၢ်တသ့ၣ်ညါဘၣ်န့ၣ်, တဲဝဲဒၣ် လၢသၢသီမ့ၢ်ပှဲၤန့ၣ်န့ၣ် ယကတဲပၠးဒၣ်ဝဲနၤ, တဲဝဲ, အၢ, တဲလၢအတၢ်အဲၣ်တီခွါဒုးလီၤ တၢ်အဲၣ်တီခွါဘျီ က့ၤ, ဖဲညါန့ၣ် က့ၤက့ၤဝဲတုၤဘျီဒုး ဘှီၣ်ပှၤမုၣ်ကနီၤပှၤဖိသၣ်ခွါ စ့တဝီတဖျၢၣ်န့ၣ်ပူၤန့ၣ်န့ၣ် ဒ်သိးဒီးတၢ်မုာ်တၢ်ခုၣ်တအိၣ်လၢၤဘၣ်, ပှၤကူတအိၣ်လၢၤ, ပှၤကညီတအိၣ်လၢၤန့ၣ် ပှၤဘှ့ၣ်ဝဲပြံ တၢ်အိၣ်ဝဲတယုၢ်တုၤန့ၣ် ထံၣ်ဃီညၣ်ထီၣ်ဒံၣ်ဖိခွါတသီၣ်တသဲဘၣ်လၢၤဘၣ်ယါန့ၣ်န့ၣ် အတမူတကိးန့ၣ် ဘှ့ၣ်ပြံတဂၤမး တဟးအိၣ်တကိးလၢမုၢ်ခိၣ်မုၢ်ကနီၤ တဟးဒ့လၢတနၢ်သီတူၢ်လၢၤဘၣ်ဘၣ်ဒီး ယၤဝဲပြၢ တၢ်ကိးဘုကိးဟုဝံၤလံ တၢ်အိၣ်တီၢ်လၢ အဝဲအတၢ်အဲၣ်တီမုၣ်ဒီးန့ၣ် ကဘၣ်ဖျီသးက့လီၤဘၣ်ဒီး တၢ်မုၢ်ဝါထီၣ်ဘျီဒီး အဝဲကျ့ထီၣ်ဝဲအဘီအိၣ်တဘ့ၣ်ယဲ ကျ့ထီၣ်ဝဲအဘီဃဲၤဃိဃိ ဒိးထီၣ်တၢ်လၢမူန့ၣ် ပှၢ်တၢ်ဆှီကလံၤညါန့ၣ် တဲဝဲဃူဃူ အမၢလီၤပာ် တၢ်အဲၣ်တီမုၣ်န့ၣ် ပိာ်ဝဲန့ၣ်ပာ်အီၤလၢတလီၢ်မံခိၣ်န့ၣ် တဲဝဲ နမ့ၢ်ထံၣ်တၢ်လီၤတိၢ်လီၤဆီန့ၣ် တဲဝဲ နက့ၤစံၣ်ကွၢ်မ့ၢ်တၢ်သွံၣ်မ့ၢ်ကဲဘျီန့ၣ်န့ၣ် ထွါကၠီဝ့ၢ်တဂ့ၤ ဘိၣ်ဃာ်အီၤမ့ၢ်ဂ့ၤ ပာ်အီၤလၢနမံနခိၣ်တခၢၣ်ဖၢလၢ်န့ၣ် အိၣ်မုၢ်ဝါထီၣ်ဘျီဝဲ ကူထီၣ်ကၤထီၣ်မၤဃံထီၣ်သး ခွံထီၣ်ခိၣ်ခွံထီၣ်နၢ်ဘျ့ညါကလါ လၢအမိၢ်သဲထံမုၣ်ပှၢ်သဲထံဖုပှၢ်ခံဂၤန့ၣ် ကၢ်အီၤ တၢ်ကိးလၢဖိသဒါ တၢ်သဒါဒီး ဖိဒါ ဖိဒါတဂီၤညါဒီးမ့ၢ် နတထံၣ်နပျ့ၤဃံပျ့ၤလၤသးနီတဘျီ တဂီၤညါမ့ၢ်နမၤထီၣ်နသးဂ့ၤလဲၣ် တဲဝဲမ့ၢ် နကလဲၤနကက့ၤက့ၤဆူလဲၣ် တဲလၢအမိၢ်ဒီးပၢ် ယတလဲၤတက့ၤနီတဘျီဘၣ် ယကဘၣ်စ့တၢ်ဂ့ၢ်ဒီးယကၠီအိၣ်မး တဲဝဲဒၣ် မတၤဒုတၢ်ဂ့ၢ်လဲၣ် တသ့ၣ်ညါဘၣ် တဲဝဲ, ခဲကိာ်န့ၣ် နသုသ့ၣ်ညါလီၤ တဲဝဲ. ဘါလီၤဝဲသဲထံမုၣ်ပှၢ်သဲထံဖုပှၢ်ဝံၤဘျီဒီး ဝဲခူလီၤထီၣ်ဘျီလဲၤလၢကၠီဟံၣ်န့ၣ် လဲၤဒိးလီၤဖးဝဲဘီတဘ့ၣ်န့ၣ် လၢခိၣ်တထီၣ်လၢပှၤဟဲလီၤတပၤန့ၣ် လၢဃီခီၣ်ထံး လဲၤထီၣ်ဝဲလၢကၠီဟံၣ်ပူၤ ထွၣ်တြီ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  ထံၣ်နီၤကဲ ကိးဃီၤကၠီ, ကၠီဧၢ, ကၠီဧၢ တဲဝဲဒၣ် ဟဲဃီၤလၢတထံၣ် အကၠီဃီဒုးဟဲဃီၤန့ၣ် အကၠီဟဲဃီၤဆံၣ်နီၤဘျီ, ကဲ, တဲလၢအကၠီန့ၣ် ယကစးနၤတၢ်တမံၤ တဲဝဲဒၣ်, လၢအဝဲဒၣ်ပနီၣ်ဆံးခါန့ၣ်န့ၣ် ပအိၣ်ခံဂၤလီၤမ့ၢ်ဧါ, တဲဝဲဒၣ်, အကၠီတဲအီၤ, ပမိၢ်န့ၣ်တမ့ၢ်ပှၤကညီဘၣ်, ပမိၢ်န့ၣ်မ့ၢ်ဒၣ်တၢ်လၢညၣ်မ့ၢ်ဧါ, တဲဝဲ, အကၠီဃီဒုးဒုၣ်လီၤအၢမ့ၢ် ဖဲမိၢ်ဟးက့ၤသၢပှၤဖဲပှၤထံဆၣ်ပူၤန့ၣ် မိၢ်မၢလီၤပှၤဒ်လဲၣ်, တဲဝဲဒၣ်, မိၢ်မၢလီၤပှၤတဒူၣ်န့ၣ် နသးပ့ၤနီၣ်ကွံာ်လံဧါ, ကလၢအကၠီ, တဲဝဲ, အကၠီဃီဒုးတတဲဆၢလၢၤအီၤဘၣ်, ဘၣ်ဒီးအကၠီတယာ်လီၤသးဘၣ်ညီက့ၤန့ၣ် မိၢ်မၢလီၤပှၤတမ့ၢ်ဧါ, တဲဝဲဒၣ်, ပဒီပုၢ်ဝဲၢ်အိၣ်ခံဂၤလီၤ ပဘၣ်အဲၣ်လီၤပသးဒိၣ်ဒိၣ်, တဲဝဲ ပုၢ်မ့ၢ်လီၤဃံဝဲၢ်ဘိးထီၣ်ဝဲၢ်မ့ၢ်လီၤဃံပုၢ်ဘိးထီၣ်, ကဲဝဲဒၣ် ပုၢ်မ့ၢ်တဘၣ်ဘၣ်ဝဲၢ်တဲ ဝဲၢ်မ့ၢ်တဘၣ်ဘၣ်ပုၢ်တဲ, မ့ၢ်န့ၢ်အီၣ်သ့ၣ်သၣ်တဖျၢၣ်ဒီးအီၣ်ဂၤက့ၤဂၤက့ၤ, မ့ၢ်န့ၢ်အီၣ်တကွံသၣ်တဖျၢၣ်ဒီးအီၣ်ဂၤကုာ်ဂၤကုာ်, မိၢ်မၢလီၤပှၤယါန့ၣ်မ့ၢ်ဧါ, ကဝဲ, အဝဲၢ်တဲအီၤ, အအံၤဒီး နတကးယၤတၢ်တဘၣ်တၢ်တပူၤဘၣ်, လၢမတၤဒုၣ်တၢ်ဂ့ၢ်တၢ်ကျိၤ တၢ်ဟဲကဲထီၣ်သးဒီးနၤဒီးယၤကလဲၣ် နတကိးနတကးယၤ အိၣ်အိၣ်နခိးကွံာ်ဆဲးယၤလၢကျဲန့ၣ်တဲဝဲ, ယကၤမ့ၢ်တဂ့ၤဘၣ်ဒီး ယကသံဝဲကလီကလီလီၤမး, တဲဝဲဒၣ်, နတၢ်ဂ့ၢ်တၢ်ကျိၤန့ၣ် မတၤဒုလဲၣ်န့ၣ် ယသ့ၣ်ညါလီၤ, တဲဝဲဒၣ် လၢနကလဲၤဃုအီၣ်တၢ်ခါန့ၣ်န့ၣ် နမၢယဟဲမံဂုာ်နမါတဲဝဲ ယဟဲမံဒီးနမါန့ၣ်, နမါန့ၣ် တဲဝဲဒၣ် ဃ့မံဒီးယၤ, ဃ့မံဒီးယၤန့ၣ် ယတဲအီၤ နီၢ်ဧၢ, တၢ်ကန့ၣ် ယဲယတမၤဘၣ်, နန့ၢ်ဒီးယကၠီဒီး ယပာ်နၤဒ်သိးယနီၢ်နီၢ်တံၢ်နီၢ်တဂၤလီၤ. ယဝဲဒၣ်ဒုး ပုၢ်ဒီးပုၢ်ဖဲလီၤ ဝဲၢ်ဒီးဝဲၢ်ဖဲလီၤလီၤ. တၢ်ကန့ၣ်ဒုး ယတမၤဘၣ် တဲဝဲ လၢယဝဲၢ်ဖၢခိၣ်ဒုး အန့ၣ်န့ၣ် နဟးက့ၤတုၤန့ၣ် နမါန့ၣ် တဲနၤဒ်လဲၣ်, ကလၢအကၠီ အကၠီဃီဒုး တၢ်ကမၣ်န့ၢ်အီၤဘျီဒုး တတဲဆၢပုၢ်လၢအိၣ်က့ၤယၤန့ၣ်, အပုၢ်တဲတၢ်ဒီးကတၢၢ်ဘျီဒုး နၤဒီးယၤဒုး တဲဝဲဒၣ် ပကထံၣ်လိာ်သးတုၤဖဲလီၤမး, အဝဲဘျံးခိၣ်က့ၤလီၤဘျီ ဖူလီၤဝဲထံအီၤ, တၢ်ဝဲဒိးထီၣ်ဖးဒီးအဘီကနၣ်ဒီး ဘီကနၣ်ဆဲးလီၤထံအီၤ ဖျိတဂၢၢ်ဖျါ သံဝဲန့ၣ်, အကၠီဃီဖုလီၤဟီၣ်ကိးပသူဝဲန့ၣ် ဟီၣ်ကိးပသူဝဲဘျီထံၣ်ဃီ ပှၤကညီဒီတဝီန့ၣ် ဟဲတၢရူၢ်ကံထီၣ်လဲၤကံၣ်ဖှိၣ်အ့ၣ် ညၣ်ထီၣ်ဒံၣ် ဖိခွါသံနၤဧၢ တဲဝဲ, လဲၤလၢအကၠီဟံၣ်မ့ၢ်အကၠီမၤအီၤယါလဲၣ်, အမိၢ်သဲထံမုၣ်ပှၢ်သဲထံဖုပှၢ်ဝဲဒုးဟဲဖုလီၤဝဲဟဲ သုဒီပုၢ်ဝဲၢ်ခံဂၤဒီး တဲဝဲမ့ၢ်သုမၤလီၤက့ၤသုသးယါလဲၣ်, လၢအကၠီမါန့ၣ် ဟူးထီၣ်လၢတၢ်ချၢလၢဒၢးပူၤန့ၣ် အတလိၣ်လၢအဝဲၢ်ဘၣ် တဲဝဲ လိၣ်လၢအီၤလီၤ တၢ်အသးဒိၣ်အဃိန့ၣ် တဲဝဲ, ပှၤတုၤန့ၣ်ဘျီအကၠီဟီၣ်ကွၢ်လီၤဒီးပုၢ်န့ၣ်ဟီၣ် လၢအတၢ်အဲၣ်တီမုၣ်ဟီနၢ်ဟူဘျီကရီဟဲစံၣ်ကွၢ်လီၤ တၢ်အဲၣ်တီခွါသံ, နီၣ်ဘၣ်ဒၣ်လၢ အတၢ်အဲၣ်တီခွါမၢလီၤ, နမ့ၢ်ထံၣ်တၢ်လီၤဆီန့ၣ် က့ၤကွၢ်လၢနပဝးဖိလိၤန့ၣ် တၢ်သွံၣ်မ့ၢ်ကဲန့ၣ် ဘိၣ်ပာ်အီၤမ့ၢ်ဂ့ၤ, သၢသီန့ၣ် ယဟးက့ၤကဒါလီၤ. တုၤန့ၣ်တဘျီနၤ အဝဲကရီက့ၤစံၣ်ဝဲလၢဟံၣ်န့ၣ် တူၢ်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 က့ၤစံၣ်တုၤကွၢ်လီၤဝဲလၢ အတၢ်အဲၣ်တီခွါဟ့ၣ်ပာ် လဲၣ်သိၣ်ပဝးတဘ့ၣ်န့ၣ်, ကွၢ်လီၤဝဲတၢ်သွံၣ်ကဲဝဲ ဂီၤကၠီကလၤဝဲ ကရီဘိၣ်ဟီပာ်ဝဲဒၣ်ဘျီ, ပယီၤဒၣ်လၢအမံခိၣ်တခၢၣ်ဖီလာ်န့ၣ်ဃဲ, ပှၤတုၤန့ၣ်တဘျီန့ၣ် အဝဲ မုၢ်နၤခီဒုး အဝဲတီၢ်လီၤဝဲမံ, မံန့ၢ်ဘၣ်နီၣ်ဘၣ်ဒီး တၢ်အဲၣ်တီခွါန့ၣ် အဝဲသးဘၣ်ဖှီၣ်လီၤ. မံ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 လၢ တၢ်ကိၢ်ဘၣ်ဂီၤဘၣ်လၢ တကးမ့ၢ်လၢမူခိၣ်န့ၣ်န့ၣ် ဟဲလီၤ တၢ်ဟဲလီၤတဲဝဲအီၤန့ၣ် ကဲ, တၢ်ဟဲလီၤလီၣ်ဖျါထီၣ်ဝဲသးလၢ အတၢ်အဲၣ်တီမုၣ်မဲာ်ညါန့ၣ်, ဖုလံၤ, ဖုလံၤ တဲဝဲဒၣ် တဲလၢ ညၣ်ထီၣ်ဒံၣ်ဖိခွါအတၢ်အဲၣ်တီမုၣ်န့ၣ်, နတၢ်အဲၣ်တီခွါန့ၣ်တမ့ၢ်လၢအသံဘၣ်, တဲဝဲဒၣ် အမံတဘ့ၣ်ဘၣ်သးလီၤ. တၢ်သံကဲလၢအဟ့ၣ်လီၤပာ်နၤလဲၣ်သိၣ်ပဝးလိၤတခါန့ၣ်န့ၣ်, ပှၤမ့ၢ်ကလဲၤခူၣ်လီၤတနံၤန့ၣ်န့ၣ် လဲၤအိၣ်ခိးလၢတၢ်သွၣ်ခိၣ်န့ၣ်တဲဝဲ, ဖဲပှၤလဲၤဂုာ်သ့ၣ်မုၣ်အခါန့ၣ်န့ၣ် နလဲၤအိးဟီၣ်ပှၤတလါခိၣ်န့ၣ် ကးဘၢလီၤအမဲာ်န့ၣ် အဂဲၤဆၢထၢၣ်လီၤ တဲဝဲ. အမ့ၢ်ဂဲၤဆၢထၢၣ်န့ၣ်န့ၣ် ဟးက့ၤကိးက့ၤအီၤဒၣ်ရဲၣ်န့ၣ် ဟ့ၣ်ဒုးသ့ၣ်ညါပှၤညီနီတဂၤတဂ့ၤ တဲဝဲ. သၢသီမးန့ၣ် ဟ့ၣ်ဒုးသ့ၣ်ညါက့ၤပှၤကညီ, နမ့ၢ်ဒုးသၢသီမ့ၢ်တပှဲၤဘၣ် နမ့ၢ်ဒုးထံၣ်ပှၤကညီ နမ့ၢ်ဒုးသ့ၣ်ညါပှၤကညီန့ၣ် တဲဝဲ, အဝဲတကဲထီၣ်လၢပှၤကညီလၢၤဘၣ် တဲဝဲ. အဝဲမၤနီၣ်ဒီးဃဲ, ပှၤမုၢ်ဝါထီၣ်ဘျီဒီး ပှၤကလဲၤဆါမသးလီၤ ညၣ်ထီၣ်ဒံၣ်ဖိခွါလီၤ. မ့ၢ်အတမူတကိးလၢအမုာ်မုာ်ခွါခွါဟီၣ်ညါန့ၣ်, ပှၤကယီၤလီၤန့ၣ်န့ၣ် တၢ်လဲၤစံၣ်မံနီၤတဲာ်ဝဲလၢကျဲန့ၣ် တဂၤတဂၤဟီၣ်ထီၣ်တလ့ၣ်သးလၢကျဲကပၤ ကျဲဆဲးလၢအိၣ် ကျဲဆဲးခိၣ်အိၣ် သးအဲၣ်ဘၣ်ဝဲညၣ်ထီၣ်ဒံၣ်အဖိခွါတဂၤန့ၣ်ဘၣ်ဒီး တမူတကိးဒူၣ်န့ၣ် တၢ် အမ့ၢ်အတၢ်အဲၣ်တီမုၣ်ဒုးတဟီၣ်ဘၣ်, လဲၤပျၢ်ဝဲပှၤခံ ပျၢ်ပျၢ်လဲၤတုၤလီၤဒီး ပှၤလဲၤဂုာ်သ့ၣ်မုၣ်နၤဧၢ, ပှၤလဲၤဂုာ်သ့ၣ်မုၣ်ဘျီ တၢ်အဲၣ်တီမုၣ်မၤဝဲဒ်သိးဒီး တကးမ့ၢ်မၢလီၤတဲအီၤ တၢ်လဲၤအိးထီၣ်ဝဲအတၢ်အဲၣ်တီခွါအတလါခိၣ်ဘျီ ကးဘၢလီၤဝဲဒၣ်ဒီးအသွံၣ်လၢ ပဝၣ်အလိၤဃါဒ်န့ၣ်, အတၢ်အဲၣ်တီဂဲၤထၢၣ်ဆံၣ်နီၤ, ဂဲၤထၢၣ်ဆံၣ်နီၤဘျီ က့ၤဃီ, တဲလၢအတၢ်အဲၣ်တီခွါ က့ၤစံၣ်ကၠီဝဲအတၢ်အဲၣ်တီခွါလၢဟံၣ်န့ၣ်က့ၤ, တအဲၣ်အတၢ်အဲၣ်တီခွါဟးထီၣ်ဘၣ်, က့ၤကၠီန့ၢ်ဝဲအမ့ၤလၢဒၢးပူၤန့ၣ်, အမိၢ်ဒီးအပၢ်ဟီၣ်ဒုး, ယဖိမုၣ်တဂၤဒီး က့ၤအီၣ်မးမ့ၤလၢဒၢးပူၤ ကိးမုၢ်နံၤနၤ, သးတမုာ်ဘၣ်နၤ, ကဖိမုၣ်နက့ၤအီၣ်မ့ၤလၢလီၢ်မံဘၣ်လဲၣ်. တဲဝဲ သူၣ်ဘၣ်ဖှီၣ်အံၤ သးဘၣ်ဖှီၣ်အံၤ ယအီၣ်မ့ၤလၢတၢ်ချၢတမုာ်လၢၤဘၣ် တဲဝဲ တဲလံအမိၢ်ဒီးအပၢ် ဒီးသးဘၣ်ဖှီၣ်ဒီးမၤဘၣ်ဖိမုၣ်တဲဝဲ, တၢ်သံဘျီဒီးတၢ်လီၤမၢ်လီၤ, ပမၤတမူထီၣ်တသ့လၢၤဘၣ် တဲဝဲ. တဲဝဲဒၣ် ပၢ်တဲယတၢ်ယါန့ၣ်တဂ့ၤ, တဲဝဲဒၣ် ယတၢ်အဲၣ်တီခွါန့ၣ် အတသံဘၣ် တဲဝဲဒၣ်. အအိၣ်လီၤ တဲဝဲ. ဖိမုၣ် ဖိမုၣ်မ့ၢ်နပျုၢ်ထီၣ်ဃီဧါ တဲဝဲ. တပျုၢ်ဘၣ် တဲဝဲ. တၢ်သၢသီပှဲၤဘျီဒီး ကိးထီၣ်ဝဲဒၣ်ဒီး တၢ်အဲၣ်တီခွါဘျီဒီး လဲၤဝဲလၢ အဝဲ အနီၢ်ဒီး အကၠီဒီးအမါမဲာ်ညါန့ၣ် လဲၤကိးထီၣ်လိာ်သးဒီး တၢ်အဲၣ်တီမုၣ်ဒီးတၢ်အဲၣ်တီခံဂၤလဲၤတၢ် လဲၤပၢၢ်ထီၣ်ဘျီ ပှၤအကၠီထံၣ်ထံၣ် အကၠီကတဖိ အကၠီကတဖိဖိးဟုအီၤ ကၠီသူၣ်ခုသးခုဂၤသ့ အံၤ တဲဝဲဒၣ် ပုၢ်ဒ့တသံဘၣ်နီၤ, ကၠီတဲဝဲ ယတသံဘၣ် တဲဝဲ, ယတသံဘၣ်န့ၣ် တမ့ၢ်လၢ တၢ်ဘျုးတၢ်ဖှိၣ်လၢ သုမၤဘျုးယၤဃီဒီး တမ့ၢ်ဘၣ် တဲဝဲဒၣ်. မ့ၢ်ဒၣ်တၢ် ယတၢ်အဲၣ်တီမုၣ်လၢအဲၣ်ယၤလၢအတီလၢအလိၤတဂၤအံၤန့ၣ်န့ၣ် ကဲဝဲယသးတမူ တဲဝဲဒၣ်, မၤပာ်ဃာ်န့ၢ်ဝဲ ဖီၣ်ဃာ်ဝဲယသးတမူအဃိဒီး ယဟဲက ကဲထီၣ်ဘၣ်ဒံးပှၤကညီလီၤ တဲဝဲ. ပှၤတုၤဒ့ဘျီဒုး အကၠီဃီဒုး သးဒိၣ်ဘျီဝီတအံၣ်လီၤဝဲမး က့ၤအိၣ်လၢနမိၢ်န့ၣ် ယတမၤလၢၤနၤလၢၤဘၣ်. လၢနဃိန့ၣ်န့ၣ် ယပုၢ်ဒီးယၤန့ၣ်န့ၣ် ဘၣ်ကဲထီၣ်တၢ်အ့ၣ်လိာ်ဆိးက့ၤတဲဝဲ. နမ့ၢ်ပိာ်မုၣ်လၢတယိတတီလၢတဂ့ၤတဝါ ပိာ်မုၣ်လၢအအၢအသီလီၤ ခါခါအံၤန့ၣ် ယတအိၣ်ဒီးယၤ ယတအဲၣ်လၢၤဘၣ်တဲဝဲ. ဝီစံၣ်လီၤဝဲ မၤမၤဃီဒုးဘၣ်က့ၤဝဲဒီးဟီၣ်ဒီးယၤန့ၣ် အိၣ်ဃိဃုာ်ဝဲဒီး ထီၣ်ဖိနိလံၤကတၢၢ်. တၢ်ဘျုးဘၣ်ပှၤလၢဟ့ၣ်ဂံၢ်ဟ့ၣ်ဘါ subscribe စၢၤယၤလၢ ကနၣ်ဝဲယတၢ်လၢပျၢၤဖိတဒူၣ်အံၤန့ၣ် ယွၤကဆိၣ်ဂ့ၤဘၣ်သုကိးဂၤဒဲးတက့ၢ်. တၢ်ဘျုး.